Merry Christmas to you all န့ၣ်လီၤ. တဂီၤညါအံၤ တၢ်လံာ်စီဆှံလၢပကမၤလိန့ၣ် အိၣ်ဖျါဝဲဒၣ်လၢလံာ်မးသဲအဆၢဒိၣ် 2 အဆၢဖိ 12 န့ၣ်လီၤ. လံာ်မးသဲအံၤ ပထံၣ်ဘၣ်လၢပာ်ဖျါထီၣ်ကစၢ်ယ့ၣ်ၡူးအဂ့ၢ် ဒ်စီၤပၤတဂၤအသိးန့ၣ်လီၤ. ဒီးဒ်စီၤပၤတဂၤအသိးအဂ့ၢ် လီၤတံၢ်လီၤဆဲးန့ၣ်န့ၣ် အဝဲပာ်ဖျါဝဲ ကွၢ်စိဝဲ ပညိၣ်ဝဲလီၤတံၢ်လီၤဆဲးန့ၣ်လီၤ. ယ့ၣ်ၡူးခရံာ်မ့ၢ်စီၤပၤန့ၣ်လီၤ. ဒ်န့ၣ်အသိး လၢကစၢ်ယ့ၣ်ၡူးခရံာ်အထူၣ်စုညါအလိၤန့ၣ် ဘၣ်တၢ်ကွဲးတ့ၢ်ဃာ်လၢ အဝဲမ့ၢ်ယ့ၣ်ၡူး ပှၤယူဒၤဖိအစီၤပၤလီၤ. န့ၣ်ဘၣ်တၢ်ကွဲးတ့ၢ်ဃာ်လၢကစၢ်ခရံာ်အထူၣ်စုညါအဖီခိၣ်န့ၣ်လီၤ. အဝဲမ့ၢ်စီၤပၤဘၣ်ဆၣ် အဘီအမုၢ်န့ၣ် တမ့ၢ်ဒ်ဟီၣ်ခိၣ်ဘၣ်. အတၢ်ပၢတၢ်အိၣ်လၢပှၤကညီအသးပူၤလီၤ. အဝဲပၢတၢ်ဒ်စီၤပၤ ဒ်ပှၤအုၣ်က့ၤခီၣ်က့ၤတၢ်တဂၤအသိးန့ၣ်လီၤ. လံာ်မးသဲအဆၢဒိၣ် 2 အဆၢဖိ 1 တုၤ 19 န့ၣ် တၢ်ကွဲးနီၣ်ဘၣ်ဃးဒီးပှၤကူၣ်ဘၣ်ကူၣ်သ့သ့ၣ်တဖၣ် လၢအသ့ဖးမုၢ်ဂီၤလါဂီၤဆၣ်ဂီၤအတၢ်ဟဲအဂ့ၢ်အံၤ မ့ၢ်တၢ်လၢအပာ်ဖျါထီၣ်ဝဲဒၣ် မ့ၣ်ၡံအၤအတၢ်ဟဲ မ့ၢ်တၢ်အကါဒိၣ် ဝဲလၢဟီၣ်ခိၣ်ဒီဖျၢၣ်အဂီၢ်လီၤ. အဝဲသ့ၣ်ဟဲလၢမုၢ်ထီၣ် ကမ့ၢ်ဝဲဒၣ်ကီၢ်ဘၤဘူလိၣ်န့ၣ်လီၤ. ဆၣ်လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်ဖးန့ၣ် မ့ၢ်ဆၣ်အသီတဖျၢၣ်, မ့ၢ်တၢ်ပာ်ဖျါထီၣ်ဝဲဒၣ်လၢ ဟဲလၢမူခိၣ် ဘၣ်ဃးဒီးပှၤယူဒၤဖိဆၣ်အံၤန့ၣ် ဘၣ်ဃးဒီးပှၤယူဒၤဖိမ့ၣ်ၡံအၤအတၢ်အိၣ်ဖျဲၣ်ထီၣ်အဂ့ၢ်န့ၣ်လီၤ. အဝဲသ့ၣ်ဟဲဘူၣ်ထီၣ်ဘါထီၣ်ဝဲဒၣ်ကစၢ်ယ့ၣ်ၡူးခရံာ်, မ့တမ့ၢ်ဟဲဟ့ၣ်ထီၣ်ဝဲဒၣ်အတၢ်ဟ့ၣ်သ့ၣ်တဖၣ်, တဘျီခီဃုာ်ဒီးတၢ်ဘူၣ်ထီၣ်ဘါထီၣ် ကစၢ်ယ့ၣ်ၡူးခရံာ် ဖိသၣ်ယ့ၣ်ၡူးန့ၣ် ပာ်ဖျါဝဲဒၣ်လၢလံာ်မးသဲအံၤအပူၤန့ၣ်လီၤ. တနံၤအံၤ ပဝဲသ့ၣ်တဖၣ်စ့ၢ်ကီး လၢခရံာ်အိၣ်ဖျဲၣ်တဘျီအံၤန့ၣ် ပကဟ့ၣ်ထီၣ်မနုၤတဖၣ်လဲၣ်. ပကမၤလိတၢ်လၢပှၤသၢဖုအအိၣ်န့ၣ်လီၤ. တချုးလၢပမၤလိတၢ်လၢပှၤသၢဖုန့ၣ် တနံၤညါအံၤ ပဝဲလၢပဘၣ်ကွၢ်ဆၢၣ်မဲာ် ပဘၣ်သဂၢၢ်ခရံာ်အိၣ်ဖျဲၣ်သ့ၣ်တဖၣ် လီၤလီၤဆီဆီ ပဝဲလၢပအိၣ်လၢလၢၢ်ဒိၣ်သ့ၣ်တဖၣ်န့ၣ် ပလီၤဂာ်ဒ်သိး ပတလီၤဂာ်ဒ်သိးကိးဘျီဒဲးခရံာ်အိၣ်ဖျဲၣ်ဘၣ်. ပသးအတၢ်ဟူးတၢ်ဂဲၤန့ၣ် ဘၣ်မနုၤလဲၣ်န့ၣ် ကိးဘျီဒဲးခရံာ်အိၣ်ဖျဲၣ်တုၤန့ၣ်န့ၣ် ပထံၣ်ဘၣ်လၢပှၤသူၣ်ခုသးခု, ပှၤသူၣ်ပိၢ်သးဝး ပသ့လီၤ. ဘၣ်ဆၣ်သနာ်က့န့ၣ် တနံၤညါအံၤဒုန့ၣ် ပအိၣ်ဒီးတၢ်ပျံၤတၢ်ဖုး တၢ်ကိၢ်တၢ်ဂီၤသ့ၣ်တဖၣ် တၢ်ဘၣ်ယိၣ်ဘၣ်ဘီသ့ၣ်တဖၣ် လၢမုၢ်မဆါတနံၤအံၤအတၢ်ကွၢ်ဆၢၣ်မဲာ်ဘၣ်ဃးဒီးထံကီၢ်လီၤ. ပကလဲၤတၢ်က့ၤတၢ် တၢ်တဟ့ၣ်ပှၤကျဲအခွဲးအယာ်ဘၣ်. နကလဲၤတၢ်တဘျီ နကဘၣ်ဃ့တၢ်ခွဲးတၢ်ယာ်. ဒ်န့ၣ်အသိးန့ၣ် တဘျီတခီၣ်ပတဲ မ့ၢ်မတၤပၢပှၤလဲၣ် ပတသ့ၣ်ညါလၢၤဘၣ်. ပမ့ၢ်လဲၤလၢလံာ်တဖုစ့ၢ်ကီးန့ၣ်န့ၣ် တဟ့ၣ်နၤတၢ်ပျဲ, လံာ်တခီန့ၣ်ဒီးလဲၤလၢလံာ်တဖု တဟ့ၣ်နၤတၢ်ပျဲဒီး ပတသ့ၣ်ညါလၢပှၤပၢပှၤန့ၣ် မတၤမးလၢၤဘၣ်. ဘၣ်ဆၣ်သနာ်က့န့ၣ် တနံၤညါအံၤ ကစၢ်ခရံာ်လၢပ မၤအနံၤအိၣ်ဖျဲၣ်ဆၢက့ၤ လၢပသ့ၣ်နီၣ်ထီၣ်က့ၤ ပှဲၤဒီးတၢ်စံးဘျုးစံးဖှိၣ်တဂၤအံၤဒု အဝဲမ့ၢ်စီၤပၤလီၤတံၢ်လီၤဆဲးလၢပဂီၢ်န့ၣ်လီၤ. အဃိသတးဒီး ပကမၤလိသကိးပှၤသၢဖုအဂ့ၢ်လၢအအိၣ်ဖျါဖဲလၢ လံာ်မးသဲအဆၢဒိၣ် 2 အဆၢဖိ 1 တုၤလၢ 12 န့ၣ်လီၤ. တၢတဖုန့ၣ်မ့ၢ်ဝဲဒၣ် ပှၤလုၢ်တၢ်အဒိၣ်တဖၣ် ဒီးပှၤသ့လံာ်တၢ်ဘူၣ်တၢ်ဘါအတၢ်သိၣ်တၢ်သီတဖၣ်န့ၣ်လီၤ. ပှၤလုၢ်တၢ်အဒိၣ်အခိၣ်တဖၣ်, မ့မ့ၢ်လၢလံာ်စီဆှံ လၢပှၤကွဲးလၢခ့ခါကျိာ်န့ၣ် ကွဲးဝဲဒၣ်လၢ ပှၤလုၢ်တၢ်အဒိၣ်အခိၣ်တဖၣ် ဒီးပှၤသ့တၢ်ဘူၣ်တၢ်ဘါအတၢ်သိၣ်တၢ်သီတဖၣ်အအိၣ်န့ၣ် ပကမၤလိတၢ်လီၤ. ဖဲအဆၢဖိ 4 ဒီး 5 န့ၣ်, ဒီးဒုးအိၣ်ဖှိၣ်ရိဖှိၣ်ပှၤလုၢ်တၢ်အခိၣ်, ဒီးပှၤဂီၢ်မုၢ်အပှၤကွဲးလံာ်ခဲလၢာ်, ဒီးသံကွၢ်အီၤ, တၢ်လၢခရံာ်န့ၣ် မ့ၢ်အကအိၣ်ဖျဲၣ်ဝဲဖဲလဲၣ်. ခရံာ် အိၣ်ဖျဲၣ်ထီၣ်အလီၢ်န့ၣ် သံကွၢ်ဝဲဒၣ်လီၤ. ဒီးတုၤမ့ၢ်စီၤပၤဟ့ရိာ်ကိးအိၣ်ဖှိၣ်ပှၤ, ပှၤသ့လံာ် ပှၤလုၢ်တၢ်အဒိၣ်အခိၣ်သ့ၣ်တဖၣ်ဒီးန့ၣ်န့ၣ် အဝဲသ့ၣ်တဖၣ်စံးဆၢဝဲဒၣ် ပှၤသ့လံာ်အတၢ်စံးဆၢ, လၢဘ့းသလ့ဃ့ၣ်အပူၤ ဘၣ်ဃးဒီးကီၢ်ယူဒၤလီၤ. အဂ့ၢ်ဒ်အံၤ, ဝံတဂၤကွဲးတ့ၢ်တၢ်ဒီးစံး, ယွၤစံးဝဲ, ဘ့းသလ့ဃ့ၣ်လၢအဘၣ်ဃးဒီးကီၢ်ယူဒၤဧၢ, နတမ့ၢ်တီနံၤဝ့ၢ်အဆံးကတၢၢ်လၢအကပၢကဆှၢယပှၤဂီၢ်မုၢ်အံၣ်စရ့လးန့ၣ် ကဟဲထီၣ်လၢနပူၤလီၤ. နတမ့ၢ်တီနံၤဝ့ၢ်အဆံးကတၢၢ်လၢကီၢ်ယူဒၤအပူၤဘၣ်. ဖဲအံၤန့ၣ် ပကထံၣ်ဘၣ်ဝဲဒၣ် ပှၤယရူၤၡလ့ၣ်ဖိသ့ၣ်တဖၣ် ဃုာ်ဒီးပှၤလုၢ်တၢ်အခိၣ်အဒိၣ်သ့ၣ်တဖၣ်, ဒ်န့ၣ်အသိး ပှၤသ့လံာ်, ပှၤသ့တၢ်ဘူၣ်တၢ်ဘါအတၢ်သိၣ်တၢ်သီခိၣ်နၢ်တဖၣ် အတၢ်မ့ၢ်တၢ် အတၢ်စံးဆၢအံၤန့ၣ်လီၤ. ခီဖျိလၢအဝဲသ့ၣ်တဖၣ်အတၢ်စံးဆၢအဃိန့ၣ် ပကထံၣ်ဘၣ်ဒ်လဲၣ်န့ၣ် ပှၤယရူၤၡလ့ၣ်ဖိသ့ၣ်တဖၣ်န့ၣ် တပာ်သူၣ်ပာ်သးဘၣ်ဝဲလီၤတံၢ်လီၤဆဲး လၢခရံာ်စီၤပၤအတၢ်ဟဲအိၣ်ဖျဲၣ်ထီၣ်အဂ့ၢ်ဘၣ်. ဒီးပှၤယူဒၤအခိၣ်, ပှၤယူဒၤအခိၣ်အနၢ်, ပှၤသ့လံာ်တၢ်သိၣ်တၢ်သီတဖၣ် အဝဲသ့ၣ်န့ၣ် သ့ၣ်ညါဝဲစီၤပၤနီၢ်နီၢ်လီၤ. ပှၤစီၤပၤလၢအကပၢအီၤနီၢ်နီၢ်န့ၣ် အဝဲသ့ၣ်ညါဝဲ, အဝဲသ့ၣ်တဖၣ်နၢ်ဟူဘၣ်ဝဲလၢအနီၢ်ဆံးလံၤလံၤလီၤ. ဘၣ်မနုၤလဲၣ်န့ၣ် မိၢ်ပၢ်တဖၣ်န့ၣ် တဲယူၤတ့ၢ်အဝဲသ့ၣ်တဖၣ်လၢ မ့ၣ်ၡံအၤစီၤပၤလၢအုၣ်က့ၤခီၣ်က့ၤတၢ်န့ၣ် ကအိၣ်ဖျဲၣ်လၢသူဂီၤလၢဘ့းသလ့ဃ့ၣ်အပူၤ, လၢဝ့ၢ်ဆံးဖိအပူၤလီၤန့ၣ်န့ၣ် သ့ၣ်ညါတ့ၢ်ဝဲဒၣ်လီၤန့ၣ် ပထံၣ်ဘၣ်ဝဲလၢလံာ်စီဆှံအလီၢ်လံၤပူၤလၢလၢပှဲၤပှဲၤန့ၣ်လီၤ. ဒီးလၢအကျါန့ၣ် ဝံမံကၤပာ်ဖျါဝဲဒၣ်လၢ ဝ့ၢ်ဘ့းသလ့ဃ့ၣ်န့ၣ် မ့ၢ်တၢ်လီၢ်လၢအဘူးဒီးဝ့ၢ်ယရူၤၡလ့ၣ်လီၤ. ပှၤကွဲးလံာ် ပှၤလုၢ်တၢ်အဒိၣ်သ့ၣ်တဖၣ်န့ၣ် သ့ၣ်ညါတၢ်အံၤ, ဒီးဖဲလၢစီၤပၤဟ့ရိာ် သံကွၢ်အဝဲသ့ၣ်တဖၣ်အဆၢကတီၢ်န့ၣ် စံးဆၢဝဲတဘျီဃီလီၤ. အခီပညီန့ၣ် စီၤပၤန့ၣ်အိၣ်ဖဲလဲၣ်, အိၣ်လၢ ကအိၣ်ဖျဲၣ်ဖဲလဲၣ်ဒီး လၢဝ့ၢ်ဘ့းသလ့ဃ့ၣ်ဘ့ၣ်, ဝ့ၢ်ဘ့းသလ့ဃ့ၣ်ကီၢ်ယူဒၤလီၤန့ၣ် စံးဆၢဝဲတဘျီဃီလီၤ. အသးတဒ့ဒီဘၣ်, တအိၣ်ဒီးတၢ်ယၢ်တံၢ်ယၢ်တၢၤဘၣ်, လီၤတံၢ်လီၤဆဲးန့ၣ် အဝဲသ့ၣ်တဖၣ်သ့ၣ်ညါဝဲလီၤ. ဝံမံကၤပာ်ဖျါစ့ၢ်ကီး ပှၤကဟဲထီၣ်လၢနပူၤ, ဆူယအိၣ်လၢအကကဲထီၣ်ပှၤပၢတၢ်အံၣ်စရ့လးအဖီခိၣ်လီၤ. ပှၤအံၤကပၢတၢ်ဒ်ပှၤကွၢ်သိကအုၣ်က့ၤခီၣ်က့ၤအသိး, ဟ့ၣ်လီၤအသးလၢအသိဂီၤ, အအံၤမ့ၢ်တၢ်အဆၢလၢယ့ၣ်ၡူးအိၣ်ဖျဲၣ်ဝဲဒ်စီၤပၤအသိးန့ၣ်လီၤ. လၢဝံယၡါယၤအဆၢဒိၣ် 53 အဆၢဖိ 6 န့ၣ်, ပဝဲခဲလၢာ် ပလီၤဂာ်ဒီးသိတဖၣ်လၢအဟးဖျိးကျဲ, တဂၤလဲၤလၢအကျဲဒၣ်ဝဲစုာ်စုာ်လီၤ. ဘၣ်ဆၣ်ဒီးယွၤဒုးဘၣ်တၢ်စံၣ်ညီၣ်လၢအလိၤ, တၢ်စံၣ်ညီၣ်လၢပဝဲခဲလၢာ် ပကြၢးဒိးဘၣ်ဝဲန့ၣ်လီၤ. ဘၣ်မနုၤအဃိသတးဒီး ပှၤတၢ်ဘူၣ်တၢ်ဘါ ပှၤလုၢ်တၢ်အဒိၣ်အခိၣ်သ့ၣ်တဖၣ် ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်န့ၣ်န့ၣ် ဘၣ်မနုၤတပာ်သူၣ်ပာ်သးဝဲဒၣ်လဲၣ်. စီၤပၤကဟဲအိၣ်ဖျဲၣ်န့ၣ် သ့ၣ်ညါဝဲလၢအတၢ်ဆိကမိၣ်ပူၤ, ပမ့ၢ်တဲလၢအသွံၣ်အထံပူၤန့ၣ် သ့ၣ်ညါဝဲ. ဘၣ်ဆၣ်သနာ်က့န့ၣ် ဘၣ်မနုၤအဃိသတး အဝဲသ့ၣ်တဖၣ် တပာ်သူၣ်ပာ်သးလဲၣ်. ဘၣ်မနုၤဘၣ်သးပ့ၤနီၣ်ဝဲလဲၣ်. ဖျါဒ်သိးသးပ့ၤနီၣ်ဝဲန့ၣ် ဘၣ်မနုၤအဃိသတးလဲၣ်. အဝဲသ့ၣ်န့ၣ် အခဲအံၤအိၣ်ဝဲဒၣ်လၢမတၤအတၢ်ပၢပူၤလဲၣ်. စီၤပၤဟ့ရိာ်အတၢ်ပၢအပူၤလီၤ. ဘၣ်ယိၣ်ဝဲဒၣ်လၢစီၤပၤဟ့ရိာ်န့ၣ်န့ၣ် ကသးထီၣ်အဝဲသ့ၣ်တဖၣ်. ဘၣ်မနုၤလဲၣ်, မ့ၢ်ပှၤကူၣ်ဘၣ်ကူၣ်သ့သ့ၣ်တဖၣ်, မ့ၢ်ပှၤလုၢ်တၢ်အဒိၣ်သ့ၣ်တဖၣ်, မ့ၢ်ပှၤသ့ၣ်တဖၣ်လၢအိၣ်ဒီးလီၢ်ဒီးလၤလၢတၢ်လုၢ်ဟံၣ်သ့ၣ်တဖၣ်အပူၤ, လၢတၢ်ကရၢကရိသ့ၣ်တဖၣ်အပူၤလီၤ. ဒီးအဝဲသ့ၣ်တဖၣ်သ့ၣ်ညါဝဲဒၣ်လၢ စီၤပၤဟ့ရိာ်န့ၣ် ကမၤသံဝဲဒၣ်ပှၤတဂၤလၢ်လၢ်လၢ အကဆ့ၣ်နီၤ, အကအဲၣ်ဒိးဆ့ၣ်နီၤလၢအလီၢ်ပစိာ်န့ၣ်လီၤ. ခဲအံၤအီၤန့ၣ် စီၤပၤအသီတဂၤအိၣ်ဖျဲၣ်ထီၣ်လီၤ. ခိၣ်နၢ်တဖၣ်န့ၣ်န့ၣ် အဲၣ်ဒိးအိၣ်ဝဲဒၣ်လၢ စီၤပၤလၢအအၢအသီတဂၤအံၤအတၢ်ကရၢကရိ, စီၤပၤဟ့ရိာ်အံၤအတၢ်ကရၢကရိ, အတၢ်ဆီၣ်ဘံၣ်ဆီၣ်ဘၢအဖီလာ်န့ၣ်လီၤ. လဲၤခီဖျိဝဲတဘူၣ်ဘၣ်, ခါပတာ်ဝဲတဘူၣ်ဘၣ်, ပျံၤဝဲဒၣ်အတၢ်သးထီၣ်လီၤ. အဃိသတးန့ၣ်န့ၣ် ပမ့ၢ်တဲန့ၣ်န့ၣ် မ့ၣ်ၡံအၤအတၢ်အိၣ်ဖျဲၣ်ထီၣ်အဂ့ၢ်န့ၣ်န့ၣ် ပာ်သးပ့ၤနီၣ်ဝဲစ့ၢ်ကီးပတဲသ့လီၤ. တပာ်သူၣ်ပာ်သးဝဲစ့ၢ်ကီးန့ၣ် ပတဲသ့လီၤ. တၢ်လၢအကဲထီၣ်လၢဝ့ၢ်ယရူၤၡလ့ၣ်အပူၤ, ပှၤဝ့ၢ်ယရူၤၡလ့ၣ်ဖိ, ပှၤယူဒၤဖိ, ခိၣ်နၢ်, ပှၤသ့လံာ်သ့လဲၢ်ဒီး ပှၤသ့ၣ်တဖၣ်န့ၣ်န့ၣ် မ့ၢ်တၢ်လီၤသးအုးဒိၣ်မး လၢအတပာ်သူၣ်ပာ်သး, ဒီးလဲၤသးလၢအဖျါ လဲၤကပာ်ကွံာ်တၢ်ဂ့ၢ်လၢမ့ၣ်ၡံအၤကအိၣ်ဖျဲၣ်န့ၣ်လီၤ. ပှၤခံဖိတဖုလၢပကမၤလိန့ၣ် မ့ၢ်ဝဲဒၣ် စီၤပၤဟ့ရိာ်န့ၣ်လီၤ. စီၤပၤဟ့ရိာ်န့ၣ်လီၤ. လံာ်မးသဲအဆၢဒိၣ် 2 အဆၢဖိ 3 န့ၣ် ပာ်ဖျါဝဲဒၣ်, တုၤဒီးတုၤစီၤပၤဟ့ရိာ်နၢ်ဟူဝဲဒီး အသူၣ်ကိၢ်သးဂီၤ, ဒီးယရူၤၡလ့ၣ်ဖိဒီဝ့ၢ်ညါ သးကိၢ်ဃုာ်ဒီးအီၤလီၤ. လၢအဆၢဖိ 13 အကတၢၢ်တဒ့န့ၣ်, အဂ့ၢ်ဒ်အံၤ, ကဃုဖိသၣ်န့ၣ် ဒ်သိးအကမၤသံအီၤလီၤ. ဘၣ်မနုၤအဃိသတးဒီးစီၤပၤဟ့ရိာ်န့ၣ် ထီဒါကစၢ်ယ့ၣ်ၡူးခရံာ်အိၣ်ဖျဲၣ်လဲၣ်. ဘၣ်မနုၤလဲၣ်န့ၣ်န့ၣ် တုၤမ့ၢ်အဝဲနၢ်ဟူန့ၣ် အသူၣ်ကိၢ်သးဂီၤ အပျံၤတၢ်ဖုးတၢ် အဘၣ်ယိၣ်ဘၣ်ဘီတၢ် အသူၣ်အၢသးသီဒိၣ်ထီၣ် တၢ်ကိၢ်တၢ်ဂီၤဒိၣ်ထီၣ်န့ၣ် ဘၣ်မနုၤအဃိသတးလဲၣ်. ဘၣ်မနုၤအဃိသတး ဖိသၣ်ယ့ၣ်ၡူးအတၢ်အိၣ်ဖျဲၣ်ထီၣ်အံၤန့ၣ်န့ၣ် ဘၣ်ထီဒါအီၤထဲန့ၣ်လဲၣ်. တၢ်ဂ့ၢ်လၢအဝဲနၢ်ဟူဝဲဒၣ် လၢကစၢ်ယ့ၣ်ၡူးခရံာ်အိၣ်ဖျဲၣ်န့ၣ် မ့ၢ်ဝဲဒၣ်တၢ်လၢအမၤပျံၤမၤဖုးအီၤလီၤ. ဘၣ်မနုၤလဲၣ် အဝဲစ့ၢ်ကီးသ့ၣ်ညါဝဲလီၤ. ကစၢ်လၢကအိၣ်ဖျဲၣ်တဂၤ ဟဲအိၣ်ဖျဲၣ်, စီၤပၤလၢအဟဲအိၣ်ဖျဲၣ်တဂၤအံၤန့ၣ်န့ၣ် တမ့ၢ်ဒ်သိးအဝဲအတၢ်ပၢတၢ်ပြးဘၣ်. ဘၣ်မနုၤလဲၣ်န့ၣ် အဝဲအတၢ်ပၢတၢ်ပြးန့ၣ်န့ၣ် အိၣ်ဒီးတၢ်စုဆူၣ်ခီၣ်တကးလီၤ. စီၤပၤဟ့ရိာ်န့ၣ် အဲၣ်ဝဲဒၣ်တၢ်ဒုးသုးအစိကမီၤန့ၣ်လီၤ. အဲၣ်ဝဲဒၣ်တၢ်သူဝဲရိမ့ၤအသုးမုၢ် လၢအကမၤဒၢးကွံာ်ပှၤလၢအထီဒါအဝဲအတၢ်ပၢ, ပှၤလၢအထီဒါအဝဲအတၢ်ရဲၣ်တၢ်ကျဲၤခဲလၢာ်န့ၣ်န့ၣ် အဝဲသူဝဲဒၣ်ရိမ့ၤအသုးမုၢ်, ဒီးအဝဲမၤဒၢးကွံာ်ဝဲခဲလၢာ်န့ၣ်လီၤ. စီၤပၤဟ့ရိာ်မ့ၢ်ပှၤလၢအပာ်ထီၣ်ထီအသးလီၤ. ယၤလီၤ. ပှၤအဂၤန့ၣ် အလီၢ်တအိၣ်ဘၣ်. လီၢ်ပစိာ်ဝဲန့ၣ် ကဘၣ်မ့ၢ်ဒၣ်ယၤယလီၢ်လီၤ. ပှၤအဂၤဟဲနုာ်တသ့ဘၣ်. စီၤပၤဟ့ရိာ်န့ၣ် ဘၣ်တၢ်သ့ၣ်ညါစ့ၢ်ကီးအီၤလၢ ပှၤလၢအသးက့ၣ်လီၤ. မ့ၢ်ပှၤလၢအမၤသံအမါ, ဒီးအဖိခံဂၤလီၤန့ၣ်န့ၣ် လၢတၢ်စံၣ်စိၤတဲစိၤအပူၤစ့ၢ်ကီးန့ၣ်န့ၣ် အိၣ်ဝဲဒၣ်လီၤ. စီၤပၤဟ့ရိာ်နၢ်ဟူဝဲဒၣ် လၢစီၤပၤအသီအိၣ်ဖျဲၣ်ထီၣ်ဒီး မၤတံာ်တာ်အသးဒိၣ်မးလီၤ. ကဲထီၣ်တၢ်တံာ်တာ်ဒိၣ်မးလီၤ. တၢ်တမုာ်အသး, တၢ်တမုာ်လၢအပူၤနီတစဲးလၢၤဘၣ်. အဃိသတးဒီး ဖျါလၢကစၢ်ယ့ၣ်ၡူးခရံာ်အိၣ်ဖျဲၣ်ထီၣ်အံၤန့ၣ် မၤပျံၤမၤဖုးစီၤပၤဟ့ရိာ် အစိအကမီၤ, အလၤအကပီၤ, အတၢ်အိၣ်မူ, အကျဲအကပိၤလၢအဝဲပၢတၢ်ပြးတၢ်အဂီၢ်န့ၣ်လီၤ. အဃိန့ၣ် တၢ်ထီဒုၣ်ထီဒါ, တၢ်တြီဆၢမၤနၢၤ ပှဲၤလၢစီၤပၤဟ့ရိာ်အသးပူၤလီၤ. ကဘၣ်တြီဆၢဝဲဒ်လဲၣ်, ကဘၣ်ထီဒါကွံာ်ဝဲဒ်လဲၣ်န့ၣ်န့ၣ် ပှဲၤလၢအသးပူၤလီၤ. အသူၣ်တခုသးတခုဘၣ်. လၢလံာ်စီဆှံပူၤစ့ၢ်ကီးပာ်ဖျါဝဲဒၣ်လီၤတံၢ်လီၤဆဲးလၢ အသူၣ်ကိၢ်အသးဂီၤလီၤ. မ့မ့ၢ်လၢကလၤဝါကျိာ်န့ၣ် တဲဝဲဒၣ်လၢ trouble. အဃိသတးဒီး အဝဲအသူၣ်ပျံၤသးဖုးဒိၣ်မး အသူၣ်ကိၢ်သးဂီၤ, မံတန့ၢ်အီၤတနုာ် ဒ်န့ၣ်န့ၣ် အဝဲလဲၤခီဖျိဘၣ်ဝဲန့ၣ်လီၤ. ဒ်န့ၣ်အသိး ပှၤလၢအဘၣ်ထွဲဒီးအီၤ စီၤပၤဟ့ရိာ်တကးဘၣ်, ပှၤယရူၤၡလ့ၣ်ဖိစ့ၢ်ကီးဒီး ပာ်ဖျါဝဲဒၣ်လၢ ပှၤယရူၤၡလ့ၣ်ဖိဒီဝ့ၢ်ညါ သးကိၢ်ဃုာ်ဒီးအီၤလီၤ. ပဖးတၢ်ဝဲအံၤဒီးန့ၣ်န့ၣ် ပဆိကမိၣ်လီၤဂာ်ဒၣ်ဒ်သိး မုၢ်မဆါတနံၤအံၤ ပတၢ်ဘၣ်ကွၢ်ဆၢၣ်မဲာ်လီၤ. ပှၤထံဖိကီၢ်ဖိဒီဝ့ၢ်ညါ သူၣ်အုးသးအုး သးဘၣ်တံာ်တာ် သးဘၣ်ကိၢ်ဂီၤသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်လီၤ. ပှၤယရူၤၡလ့ၣ်ဖိစ့ၢ်ကီး အသးပှဲၤဒီး တၢ်သးဘၣ်တံာ်တာ်လီၤ. ပျံၤဝဲလၢ အဝဲသ့ၣ်ကထီဒါဘၣ်ဘၣ်ဖုးစီၤပၤဟ့ရိာ်လီၤ. ဘၣ်မနုၤလဲၣ် စီၤပၤအသီတဂၤအိၣ်ဖျဲၣ်ထီၣ်လံန့ၣ်, ဒ်န့ၣ်အသိးန့ၣ် မ့ၢ်တူၢ်လိာ်ယ့ၣ်ၡူးဒ်စီၤပၤတဂၤအသိးန့ၣ် တၢ်ကမၤအသးဒ်လဲၣ်. တၢ်လၢအကဟဲကဲထီၣ်ပိာ်ထွဲထီၣ်အခံဒ်လဲၣ်န့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် သူၣ်ကိၢ်သးဂီၤ ပျံၤတၢ်ဖုးတၢ် သူၣ်ဘၣ်တံာ်တာ် သးဘၣ်တံာ်တာ်ဒိၣ်မးန့ၣ်လီၤ. ဘၣ်ဆၣ်သနာ်က့ ပမ့ၢ်ကွၢ်န့ၣ် ကစၢ်ယ့ၣ်ၡူးခရံာ်တခီန့ၣ် တအိၣ်ဒီးအသုးမုၢ်သံၣ်ဘိ, တအိၣ်ဒီးအစုကဝဲၤ, တအိၣ်စ့ၢ်ကီးဒီးတၢ်မၤနၢၤတံၢ်ဆီၣ်အံၣ်သ့ၣ်တဖၣ် အကျဲအကျိၤကွာ်နီတခါခါဘၣ်. အဘီအမုၢ် အတၢ်ပၢတၢ်ပြးန့ၣ် တမ့ၢ်ဒ်သိးဟီၣ်ခိၣ်ဖိပၢတၢ်ပြးတၢ်ဘၣ်. Napoleon တဲဝဲဒၣ်လၢ Alexander ဒီး Caesar န့ၣ်န့ၣ် Alexander Caesar ဒီးယၤအံၤန့ၣ်ဒီး နပိာ်ယဲၢ်ကွဲးဝဲဒၣ်လၢ ပသူၣ်ထီၣ် ပဘီပမုၢ် ပဃုဟီၣ်ခိၣ် ပမၤလဲၢ်အါထီၣ် ပဘီပမုၢ်သ့ၣ်တဖၣ်ဘၣ်ဆၣ်လီၤ. ဘၣ်ဆၣ်သနာ်က့န့ၣ်ဒီး ခရံာ်သူၣ်ထီၣ်တၢ်အဲၣ်အဘီအမုၢ် ဒီးတၢ်ဟ့ၣ်လီၤသးအဘီအမုၢ်လီၤန့ၣ် Napoleon လၢအိၣ်ဒီးဟီၣ်ခိၣ်အဘီအမုၢ်ဖးဒိၣ်ကံ ဃုထံၣ်န့ၢ်အဘီအမုၢ်ဖးဒိၣ်ကံဒၣ်လဲာ် ကွဲးတ့ၢ်ဝဲဒ်န့ၣ်လီၤ. စီၤပၤဟ့ရိာ် နၢ်ဟူဘၣ်ဝဲ ဒိးန့ၢ်ဘၣ်ဝဲတၢ်ဟဲတုၤလၢအခီၣ်ထံး လၢအထံကီၢ် အိၣ်ဒီးစိကမီၤလၢကလဲၤဘူၣ်ထီၣ်ဘါထီၣ်ဘၣ် ကစၢ်ယ့ၣ်ၡူး ဖိသၣ်ယ့ၣ်ၡူး စီၤပၤယ့ၣ်ၡူး ဘၣ်ဆၣ် တဒိးန့ၢ်ဝဲဘၣ်. လၢအလီၢ်န့ၣ်န့ၣ် လၢကဘၣ်ဒိးန့ၢ်ဘၣ်ဝဲအလီၢ်န့ၣ် အိၣ်ဒီးတၢ်သူၣ်ကိၢ်သးဂီၤ တၢ်မၤ တုၤဒၣ်လဲာ်လၢတၢ်မၤသံမၤဝီသ့ၣ်တဖၣ်န့ၣ်လီၤ. ပှၤသၢဖုတဖုလၢပကမၤလိန့ၣ် မ့ၢ်ဝဲဒၣ် ပှၤမၢ်ကူးတဖၣ်လၢအဟဲဘူၣ်ထီၣ်ဘါထီၣ်ခရံာ်ကစၢ်စီၤပၤန့ၣ်လီၤ. လံာ်မးသဲအဆၢဒိၣ် 2 အဆၢဖိ 9 တုၤ 11 န့ၣ် စံးဝဲဒၣ်, ဒီးအဝဲသ့ၣ်နၢ်ဟူစီၤပၤအကလုၢ်ဝံၤဒီး ဟးထီၣ်ဝဲလီၤ. ဒီးကွၢ်ကွၢ်, ဆၣ်လၢအထံၣ်ဝဲလၢမုၢ်ထီၣ်တဖျၢၣ်န့ၣ် လဲၤဝဲလၢအမဲာ်ညါ တုၤအဟဲအိၣ်ကတီၢ် ဖဲဖိသၣ်အိၣ်ဖျဲၣ်ဝဲအလီၢ်အဖီခိၣ်လီၤ. ဒီးတုၤအဝဲသ့ၣ်ထံၣ်ဆၣ်တဖျၢၣ်န့ၣ်ဒီး သူၣ်ခုသးခု, ဒီးတၢ်သးခုဒိၣ်ဒိၣ်ကလဲာ်လီၤ. ဒီးလဲၤနုာ်ဆူဟံၣ်ပူၤ, ဒီးထံၣ်ဘၣ်ဖိသၣ်အိၣ်ဒီးအမိၢ် နီၢ်မၤရံ, ဒီးထိၣ်လီၤပှီၤအသး, ဒီးဘူၣ်ထီၣ်ဘါထီၣ်အီၤ, ဒီးအိးထီၣ်အတၢ်လုၢ်ဒိၣ်ပှ့ၤဒိၣ်, ဒီးမၤဘူၣ်အီၤလၢထူ, ဒီးလီၤဘၣ်ဒီးမူရၤလီၤ. ခဲအံၤ ပကထံၣ်ဘၣ် တၢ်ပန်းချီကား အပုံစံ လၢအမ့ၢ်ဝဲဒၣ် စီၤမၢ်ကူးသ့ၣ်တဖၣ်န့ၣ် ပှၤမၢ်ကူးသ့ၣ်တဖၣ်န့ၣ် ထွါထီၣ်လၢယရူၤၡလ့ၣ် လဲၤဝဲဒၣ်ဆူ ဘ့းသလ့ဃ့ၣ် ဒ်အဝဲသ့ၣ်တဖၣ်အတၢ်ထိၣ်တၢ်ဒွး အတၢ်သ့ၣ်ညါနၢ်ပၢၢ်ဆှၢဝဲဒၣ်အသိးန့ၣ်လီၤ. အဝဲသ့ၣ်တုၤအလဲၤတုၤဆူဖိသၣ်ယ့ၣ်ၡူးအအိၣ်န့ၣ် တၢ်လၢအမၤဝဲ တၢ်အကါဒိၣ်ကတၢၢ် ဒီးမ့ၢ်တၢ်လၢအထီကတၢၢ်အဒိၣ်ကတၢၢ်န့ၣ် မ့ၢ်ဝဲဒၣ် တၢ်ထိၣ်လီၤပှီၤအသး, ဆီၣ်လီၤအသး, fall down, အဝဲသ့ၣ်တဖၣ် ချံးလီၤအခီၣ် လၢကစၢ်ယ့ၣ်ၡူး ဖိသၣ်ယ့ၣ်ၡူးအမဲာ်ညါဒီး ဘူၣ်ထီၣ်ဘါထီၣ်ဝဲဒီး ဟ့ၣ်ဝဲဒၣ် အတၢ်ဟ့ၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်လီၤ. ပမ့ၢ်ကးကွၢ်ပှၤမၢ်ကူးတဖၣ်အံၤန့ၣ် အဝဲဒၣ်ဟဲဝဲဒၣ်လၢတၢ်လီၢ်ဖးယံၤ လၢကီၢ်မုၢ်ထီၣ်, အဝဲသ့ၣ်တဖၣ်န့ၣ်မ့ၢ်ပှၤလၢအိၣ်ဒီးအလီၢ်အလၤလီၤ. မ့ၢ်ပှၤလၢအိၣ်ဒီးအတၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ်လၢလၢပှဲၤပှဲၤလီၤ. မ့ၢ်ပှၤလၢအကဲဒိၣ်ကဲပှၢ်သ့ၣ်တဖၣ်န့ၣ်လီၤ. မ့ၢ်ပှၤသ့ၣ်တဖၣ်လၢအမၤတၢ်လၢ ဘၤဘူလိၣ်အစီၤပၤအအိၣ်ဒံးအဖၢမုၢ်န့ၣ်လီၤ. မ့ၢ်ပှၤလၢ ပှၤအပတီၢ်ထီသ့ၣ်တဖၣ်, တမ့ၢ်ပှၤအပတီၢ်ဖုၣ်ဘၣ်, လူနေမှုအဆင့်အတန်း, အဝဲသ့ၣ်တဖၣ် အတၢ်ကူၣ်ဘၣ်ကူၣ်သ့အပတီၢ် မ့ၢ်ပှၤသ့ၣ်တဖၣ်လၢအိၣ်ဝဲဒၣ်လၢတၢ်အပတီၢ်ထီလီၤ. မ့ၢ်ပှၤတုၢ်ဒိၣ်ကီၤဒိၣ်သ့ၣ်တဖၣ်န့ၣ်လီၤ. ဘၣ်ဆၣ်ခဲအံၤ ပန်းချီကား လၢပမဲာ်ချံပကထံၣ်မှံန့ၣ် ချံးလီၤအခီၣ် ထိၣ်လီၤပှီၤအသး, ဆီၣ်လီၤအသး လၢဒဲဖိအပူၤ, တဲကူဖိအပူၤ, လၢဖိသၣ်တဂၤအမဲာ်ညါလီၤ. ပမ့ၢ်ထံၣ်ဒ်န့ၣ်န့ၣ် ပကထံၣ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် အတၢ်ဆီၣ်လီၤအသး, အတၢ်ထိၣ်လီၤပှီၤအသး လၢတဲကူပူၤ, လၢဖိသၣ်အမဲာ်ညါအံၤန့ၣ် တမ့ၢ်ဖိသၣ်ယိယိဘၣ်. မ့မ့ၢ်တခီန့ၣ်မ့ၢ်စီၤပၤတဖၣ်အစီၤပၤ, ဒီးအဝဲသ့ၣ်တဖၣ်အတၢ် ဖမုၢ်ကထိၣ်လီၤပှီၤအသး ချံးလီၤခီၣ် ဒီးဟ့ၣ်ထီၣ်အတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် မ့ၢ်တၢ်လၢအအိၣ်ဖျါလၢအတၢ်ယူးယီၣ်ပာ်ကဲ, အတၢ်ပာ်လၤပာ်ကပီၤ, အတၢ်ပာ်သးဒ်အိၣ်ဝဲဒၣ်လၢနီၢ်အပူၤ, ဒ်စီၤလိၤစီၤပၤ, ဟ့ၣ်ထီၣ်တၢ်ယူးယီၣ်လၢစီၤလိၤစီၤပၤ, ဟ့ၣ်လီၤတၢ်လီၤတၢ်ကပီၤလၢစီၤလိၤစီၤပၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်အကံၢ်အစီလၢအိၣ်ဝဲဒၣ်လၢအဝဲသ့ၣ်တဖၣ်အပူၤ, လၢအဟဲအိၣ်ဖျါထီၣ်လၢတၢ်ဟူးတၢ်ဂဲၤန့ၣ်လီၤ. ဖံလံးပံးအဆၢဒိၣ် 2 အဆၢဖိ 10 န့ၣ်, ဒ်သိးကယဲၢ်တၢ်အိၣ်လၢမူခိၣ်, ဒီးတၢ်အိၣ်လၢဟီၣ်ခိၣ်, ဒီးတၢ်အိၣ်လၢဟီၣ်ခိၣ်လာ်ခဲလၢာ် ကချံးလီၤအခီၣ်လၢယ့ၣ်ၡူးခရံာ်အမံၤ. ပှၤမၤကူၣ်တဖၣ် အတၢ်ဘူၣ်ထီၣ်ဘါထီၣ်ယ့ၣ်ၡူးန့ၣ် မ့ၢ်ဝဲဒၣ် စီၤပၤတဖၣ်အစီၤပၤလီၤ. ဒီးဟ့ၣ်ထီၣ်ဝဲ အတၢ်ဟ့ၣ်မၤဘူၣ်သ့ၣ်တဖၣ်န့ၣ် မ့ၢ်တၢ်ဟ့ၣ်လၢအဘၣ်ဃးဒီးစီၤပၤလီၤ. အဃိသတးဒီး ပှၤသၢဖု တၢတဖုလၢအမ့ၢ်ဝဲဒၣ် ပှၤသ့လံာ်, ပှၤလၢအမ့ၢ်ပှၤလုၢ်တၢ်အဒိၣ်အခိၣ်, ပှၤယရူၤၡလ့ၣ်ဖိသ့ၣ်တဖၣ် သ့ၣ်ညါကစၢ်ခရံာ် လၢအမ့ၢ်ဝဲဒၣ် မ့ၣ်ၡံအၤလၢကဟဲအုၣ်က့ၤခီၣ်က့ၤတၢ်တဂၤ အိၣ်ဖျဲၣ်ဝဲ, ဘၣ်ဆၣ်တပာ်သူၣ်ပာ်သးဝဲဘၣ်, တပာ်ဝဲဒံးတၢ်အရ့ဒိၣ်ဘၣ်, တပာ်ဝဲဒံးတၢ်လၢအကဘၣ်မၤဝဲဘၣ်. မ့မ့ၢ်တခီန့ၣ် လဲၤကပာ်ဝဲ, ပာ်ဝဲအသးဒၣ် အ့အ့ဆ့ဆ့ မုာ်မုာ်ခုၣ်ခုၣ် ဖှံဖှံဖိ, ဒီး လဲၤခီဖျိဝဲဒၣ်လီၤ. မ့မ့ၢ်ခံဖုတဖု စီၤပၤဟ့ရိာ် ဒီးပှၤယရူၤၡလ့ၣ်ဖိသ့ၣ်တဖၣ်ဒုး သူၣ်ကိၢ်သးဂီၤ သူၣ်ဘၣ်တံာ်တာ်သးဘၣ်တံာ်တာ် လၢလီၤပစိာ်ဧါ လၢတၢ် မံၤဟူသၣ်ဖျါဧါ လၢတၢ်ပၢတၢ်ပြးဧါ လၢတၢ်လၢအိၣ်ဒီးအီၤသ့ၣ်တဖၣ် လီၤလးထုးထီဟီၣ်ခိၣ်အတၢ်မ့ၢ်တၢ်အဃိန့ၣ် ခရံာ်ကစၢ် အဂ့ၢ် အတၢ်အိၣ်ဖျဲၣ်အဂ့ၢ် ဟဲတုၤလၢအအိၣ် ဘၣ်ဆၣ်တဒိးန့ၢ်ဘၣ်ဝဲဒၣ် ခရံာ်ကစၢ်အတၢ်အိၣ်ဖျဲၣ်အတၢ်သးခုဘၣ်. ပှၤသၢဖုတဖု ပှၤမၤကူၣ်သ့ၣ်တဖၣ် အဝဲသ့ၣ်တဖၣ်ဒ်အတၢ်သ့ၣ်ညါထံၣ်ဝဲဒွးဝဲ ဒီးသ့ၣ်ညါဝဲအသိးန့ၣ် ဃုဝဲတုၤအထံၣ် ဒီးဘူၣ်ထီၣ်ဘါထီၣ်ဝဲ, ဟ့ၣ်ထီၣ်ဝဲဒၣ်တၢ်လၤကပီၤအထီကတၢၢ်လၢတၢ်ဆီၣ်လီၤသး တၢ်ချံးလီၤခီၣ်လၢအမဲာ်ညါ, ဒီးဟ့ၣ်ထီၣ်ဝဲအတၢ်အဲၣ်အတၢ်သးအိၣ်သ့ၣ်တဖၣ်လီၤ. ပဝဲသ့ၣ်တဖၣ်စ့ၢ်ကီး လၢတၢ်တူၢ်လိာ်ခရံာ်အိၣ်ဖျဲၣ်တဘျီညါအံၤန့ၣ်န့ၣ် ပကဒိးန့ၢ်ဘၣ် တၢ်ဆိၣ်ဂ့ၤအဒိၣ်အထီကတၢၢ် လၢပှၤဟီၣ်ခိၣ်ဖိထိၣ်တဲာ်ဝဲတသ့, လၢပကတီလီၤဘၣ်, ချံးလီၤခီၣ်ဘၣ်, ဆီၣ်လီၤဘၣ်ပသး လၢကစၢ်ယ့ၣ်ၡူးခရံာ်အတၢ်အိၣ်ဖျဲၣ်တဘျီညါအံၤ လၢကစၢ်ယ့ၣ်ၡူးအမဲာ်ညါ, ဟ့ၣ်ထီၣ်ဘၣ်ပသးအတၢ်ဘူၣ်တၢ်ဘါ, ပသးအတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်, ဒီးဒိးန့ၢ်ဘၣ်တၢ်သးခုတၢ်သးမုာ်လၢလၢပှဲၤပှဲၤတက့ၢ်. မုၢ်မဆါတနံၤအံၤ တၢ်ကိၢ်တၢ်ဂီၤတၢ်ပျံၤတၢ်ဖုး မ့ၢ်ဝးတရံးပှၤဒ်လဲၣ်ဒ်လဲၣ်ဘၣ်ဆၣ်, ကစၢ်ယ့ၣ်ၡူးခရံာ်အတၢ်သးခု, တၢ်အိၣ်ဖျဲၣ်, ကစၢ်ခရံာ်အတၢ်အိၣ်ဖျဲၣ်အတၢ်သးခုအံၤ ကလုၢ်ဘၢပှၤ ဒ်ပှၤမၤကူၣ်သ့ၣ်တဖၣ် လဲၤဝဲလိၤလိၤဘျၢဘျၢအသိးန့ၣ် ပကဒိးန့ၢ်ဘၣ်ခရံာ်အိၣ်ဖျဲၣ်အတၢ်သးခုတၢ်သးမုာ် လိၤလိၤဘျၢဘျၢလၢကစၢ်ယ့ၣ်ၡူးခရံာ်အအိၣ်, ဒီးဟ့ၣ်ထီၣ်ဘၣ်ပသးအတၢ်ဟ့ၣ်ကိးဂၤဒဲးအဂ့ၤကတၢၢ်န့ၣ်တက့ၢ်. မ်ယွၤဆိၣ်ဂ့ၤပဝဲကိးဂၤဒဲးတက့ၢ်. တၢ်ဘျုး.